ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်ခဲလၢာ် ဒီပုၢ်ဝဲၢ်တဟါညါအံၤ ယဟံးန့ၢ်တၢ်ကစီၣ်လၢ ข่าวสด အတၢ်ကစီၣ်တခါ အနီၢ်ကီၢ်န့ၣ် ယလဲၤထံၣ်လၢ Bright TV သနာ်က့ အဝဲကွဲးလီၤတၢ်ကစီၣ်တခါအံၤက့ၤ တၢ်ကစီၣ်တခါအံၤန့ၣ် ข่าวสด ကွဲးလီၤဝဲဒၣ်အခိၣ်တီတဲဝဲ บุกทลายแก๊งจับเด็กมาขอทาน รวบสามผู้ต้องหา ทุบตีเด็กชายจนแขนหัก หลังทำยอดไม่ได้ အဝဲန့ၣ်မ့ၢ်တၢ်ကစီၣ်အခိၣ်တီတဲဝဲဒၣ် ယိၤပၢၤကီၢ်လဲၤနုာ်လီၤဖှီၣ်ဝဲဒၣ် ပှၤမၢနးမၢကလံၤအီၣ်ဝဲဒၣ်ပှၤဖိသၣ်သ့ၣ်တဖၣ် ဖှီၣ်ချုးဝဲဒၣ်ပှၤသၢဂၤ တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်မၢဝဲဒၣ်ပှၤဖိသၣ်သ့ၣ်တဖၣ်န့ၣ်ဒီး ဟးဆါတၢ် ဝံၤဘျီန့ၣ်ဒီး မၤဝဲဒၣ်မ့ၢ်တန့ၢ်ဒ်သိးဒီးပှၤသ့ၣ်တဖၣ်အတၢ်နဲၣ်လီၤဘၣ်န့ၣ် မၤဒၢၣ်မၤလီၤဝဲ အဃိန့ၣ် တဲဝဲဒၣ်ပှၤဖိသၣ်အကျါသ့ၣ်တဖၣ်တဂၤ လၢအကျါတဂၤ မၤဒၢၣ်ဝဲတၢ်စုကၢ်ချီဒီးတဲဝဲဒၣ် တၢ်ကစီၣ်န့ၣ် ကွဲးလီၤဝဲဒၣ်ဖဲ 27/5/2026 ဖဲမုၢ်ဆါခီ 12 နၣ်ရံၣ် 49 ပနံး ဖဲအပူၤကွံာ်အံၤလီၤ. ယကွၢ်လၢတၢ်ဂီၤပူၤန့ၣ် ပှၤတအိၣ်ဘၣ်ဒီး မ့ၢ်ကီးလၢ်နၤ ညၣ်သူသူဒီးကးဘၢကးဝဲမဲာ်န့ၣ် ဖံးညၣ်တလီၤဂာ်ဒီးပှၤလၢအံၤတကပၤဘၣ် ယဆိကမိၣ်ကမ့ၢ်ကီးလၢ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ် ပှၤဘၣ်မူဘၣ်ဒါသ့ၣ်တဖၣ်ကွဲးလီၤဝဲမံၤတဘျုးဂၤညါအံၤ ပၢၤကီၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်ပၢၤကီၢ်လၢဝ့ၢ်ဘီကိးခဲလၢာ်လီၤ. ယတဖးထီၣ်ညီမံၤသၣ်လၢၤဘၣ် ဖးနာ်က့ တမ့ၢ်ယသ့ၣ်ညါဘၣ် သုဒီးတသ့ၣ်ညါက့ဘၣ် ယဆိကမိၣ်သး ပၢၤကီၢ်သ့ၣ်တဖၣ်န့ၣ်ဒီးတဘျုးဂၤ အဝဲနုာ်လီၤဖှီၣ်ဝဲဒၣ်ပှၤသၢဂၤ တိခိၣ်န့ၣ် တိခိၣ်တဂၤန့ၣ် အမံၤလၢ นางสาวโซโซ ခံဂၤတဂၤန့ၣ် นางสาวนีนีวัน သၢဂၤတဂၤန့ၣ် นายอูเซ အဝဲန့ၣ်မ့ၢ်ဝဲဒၣ်ပှၤသၢဂၤ အပိာ်မုၣ်ခံဂၤ အပိာ်ခွါတဂၤ စိစိတဂၤ နီနီဝံတဂၤ အူစဲတဂၤ ပှၤသၢဂၤန့ၣ်ဒီး တဲဝဲဒၣ်မ့ၢ်ပှၤဟဲလၢကီၢ်ပယီၤလီၤ. ဘၣ်တၢ်ဖီၣ်ချုးလၢ ဟံၣ်ငါလီၤတဖျၢၣ် အိၣ်ဝဲဒၣ်လၢ สวนหลวง လၢဝ့ၢ်ဘီကိးအပူၤန့ၣ်လီၤ. တၢ်ဂ့ၢ်န့ၣ် တဲဝဲဒၣ်ကကါအံၤ ဟဲသးခီဖျိလၢဖိသၣ်ပိာ်ခွါ 6 နံၣ်တဂၤ ဘၣ်တၢ်မၤဒၢၣ်မၤဆူးမၤဆါအီၤတုၤလၢအစုကၢ်ဝဲဒၣ်တပၤ အဃိသတးဒီးန့ၣ်ဒီး ပၢၤကီၢ်သ့ၣ်တဖၣ်န့ၣ် လူၤဃိထံတၢ်ဂ့ၢ်တၢ်ကျိၤသ့ၣ်တဖၣ် သ့ၣ်ညါဘၣ်ဝဲဒၣ်အီၤ ပှၤသ့ၣ်တဖၣ်အံၤန့ၣ် မၢနၤအိၣ်ပှၤဖိသၣ် အဃိန့ၣ်ဒီး တုၤမ့ၢ်လၢပှၤလူၤဃိထံတၢ်ဂ့ၢ်တၢ်ကျိၤဘၣ်လီၤဒီး ပှၤလဲၤနုာ်လီၤဖှီၣ်သုဝဲသ့ၣ်တဖၣ်လၢဒၢးပူၤန့ၣ် တဲဝဲဒၣ်ကကါအံၤ တုၤမ့ၢ်လၢလဲၤနုာ်လီၤမၤစၢၤဝဲဒၣ်ပှၤဖိသၣ် 6 နံၣ်လၢအစုကၢ်တဂၤအံၤဘျီန့ၣ်ဒီး သ့ၣ်ညါဘၣ်ဝဲဒၣ် တဲဝဲဒၣ်လၢ စိစိဝံ နီနီဝံ အဝံသးစူၤ စိစိ နီနီဝံ အပိာ်မုၣ်ခံဂၤပိာ်ခွါတဂၤအံၤန့ၣ် မ့ၢ်ပှၤလၢအမၤဒၢၣ်ပှၤဖိသၣ် 6 နံၣ်တဂၤအံၤ တဲဝဲဒၣ် တၢ်ဂ့ၢ်တၢ်ကျိၤန့ၣ်ဒီး တဲဝဲဒၣ်လၢပှၤသၢဂၤအံၤန့ၣ်ဒီး မၢနၤအိၣ်ဝဲဒၣ်ပှၤဖိသၣ်သ့ၣ်တဖၣ်န့ၣ် မၢဝဲဒၣ်အတၢ်ဟးဆါဖီ လၢတၢ်အီၣ်ဆါယၤလၢမုၢ်ခံလၢမုၢ်နၤန့ၣ် လၢတၢ်အီၣ်ဆဲးလၢ ကါရၣ်အိၣ်က့ၣ်ပူၤ လၢမူကးထးဆဲး ဘၣ်ဘျီန့ၣ် ပအိၣ်လၢမဲဆီးနာ်က့ ပလဲၤဆ့ၣ်နီၤအီၣ်တၢ်န့ၣ် ပှၤဟဲဆါဖီယါန့ၣ်အိၣ်က့ၤ မ့ၢ်အတအိၣ်ဃီဒုးတဲတဘၣ်ဘၣ် ဆိကမိၣ်သးပိၢ်စၢ်ဒုးကဟဲတမံၤဃီန့ၣ်လီၤ. အဃိသတးဒီးန့ၣ်ဒီး ပှၤဖိသၣ်သ့ၣ်တဖၣ်န့ၣ် ဘၣ်တၢ်လဲၤမၢနၤအိၣ်လၢဘီကိးပူၤန့ၣ် မၢတၢ်ဟးဆါဖီ စးထီၣ်ဝဲဒၣ်လၢမုၢ်ဃ့ၢ်လီၤ 3 နၣ်ရံၣ်န့ၣ် တုၤဝဲဒၣ်လၢတကွၢ်မုၢ်မုၢ်ဝါထီၣ် 3 နၣ်ရံၣ်န့ၣ် บ่าย 3 ถึงตี 3 တဲဝဲဒၣ်ပှၤဖိသၣ်သ့ၣ်တဖၣ်အံၤန့ၣ် ဆါဖီမ့ၢ်တန့ၢ်ဒ်သိးဒီး နတရံးဆၣ်သၢဂၤအံၤဘၣ် အတၢ်နဲၣ်လီၤဘၣ်န့ၣ် အဝဲဒၣ်ဘၣ်တၢ်မၤဒၢၣ်အသုဝဲသ့ၣ်တဖၣ် တကးဒံးဘၣ် တဒုးအီၣ်ဝဲဒၣ်အမ့ၤဘၣ် တဲဝဲ အဃိသတးဒီးန့ၣ်ဒီး တဲဝဲပှၤဖိဒံဖိသၣ်သ့ၣ်တဖၣ်န့ၣ် ဘၣ်တၢ်ဟးလံၣ်န့ၢ်ဝဲဒၣ်လၢ ကီၢ်ပူၤလၢန့ၣ်တကပၤန့ၣ်လီၤ. ဟးလံၣ်န့ၢ်ဟးလီန့ၢ်ပှၤဖိဒံဖိသၣ်သ့ၣ်တဖၣ် လဲၤတဲပှၤမိၢ်ပှၤပၢ်လၢအသးဃုန့ၢ်နဖိတၢ်မၤ တၢ်မၤဘီၣ်ဘီၣ်ဖိလီၤ. မ့ၢ်ဝဲလဲၣ် ပှၤတဂၤဟဲမၢကဲကုၢ်အီၣ်ပှၤဖိ ဒုးကိးပှၤဖိလၢမ့ၤမၤဒၢၣ်မၤလီၤဝဲစုကၢ်ပၠး အဃိန့ၣ်ဒီးတဲဝဲဒၣ်လၢ တုၤမ့ၢ်လၢပၢၤကီၢ် အဝဲဒၣ်ဃုသ့ၣ်ညါတၢ်ဂ့ၢ်တၢ်ကျိၤဘျီန့ၣ်ဒီး လဲၤဃ့ဝဲဒၣ်လံာ်ဖီၣ်လၢ พระโขนง စံၣ်ညီၣ်ကွီၢ်အရူန့ၣ် လံာ်ဖီၣ်နီၣ်ဂံၢ် 505 တိၤတစွၤ 2569 ဝံၤဘျီန့ၣ်ဒီး 506 တိၤတစွၤ 2569 ဝံၤဘျီန့ၣ်ဒီး 507 တိၤတစွၤ 2569 တၢ်သၢဂၤ တဂၤဂၤဒီးလံာ်ဖီၣ်တဘ့ၣ်ဘ့ၣ်လီၤ. ဆဲးလီၤဝဲဒၣ်မုၢ်နံၤမုၢ်သီန့ၣ်ဒီး 26 သီ ဖဲမဟါတနံၤ တၢ်ဂ့ၢ်တၢ်ကျိၤန့ၣ်ဒီး ကွဲးဝဲတဲဝဲဒၣ်အတၢ်ကမၣ်န့ၣ် ကွဲးဝဲဒၣ်လၢယိၤကျိာ်တဲဝဲ ในข้อหา พ.ร.บ. ป้องกันและปราบปรามการค้ามนุษย์ 2551 အဝဲန့ၣ်မ့ၢ်ဝဲဒၣ်တၢ်မၤလဲၤမၤကၤအီၣ်ပှၤကညီ ကမၣ်ဝဲဒၣ်တၢ်သိၣ်တၢ်သီ ဖဲန့ၣ် 2551 ဝံၤဘျီန့ၣ် တၢ်ကမၣ်ဆူမဲာ်ညါတခါ พ.ร.บ. คุ้มครองเด็ก พ.ศ. 2546 တၢ်တခါန့ၣ်ဒီးကဲဝဲဒၣ် တၢ် ပကတဲဒ်လဲၣ် တၢ်သိၣ်တၢ်သီလၢအကဟုကယာ်ပှၤဖိသၣ်နီၣ်ဂံၢ် ဝံသးစူၤ နံၣ် 2564 ဒီးအကတၢၢ်တခါတဲဝဲ พ.ร.บ. ควบคุมการขอทาน တၢ်သိၣ်တၢ်သီဘၣ်ဃးဒီးတၢ် ဒီသဒၢ တၢ်မၢဆူၣ် ပှၤဖိဒံဖိသၣ်ပှၤတဂၤလၢ်လၢ်မ့ၢ်ဂ့ၤ လၢကဟးဃ့အီၣ်ကျိၣ်ဃ့အီၣ်စ့န့ၣ်လီၤ. အဝဲန့ၣ်တၢ်ကမၣ်ခဲလၢာ်သၢခါ ဝံၤဘျီန့ၣ်ဒီး ကွဲးက့ၤဝဲဒၣ်ဆူမဲာ်ညါတစဲးဖိတဲဝဲဒၣ် นอกจากนี้ ยังพบว่าภายในบ้านหลังดังกล่าวมีเด็กอีกห้าคน จึงเข้าช่วยเหลือ พาตัวมาที่ กกดส บชน และทำการประสานหน่วยงานที่เกี่ยวข้อง เพื่อเข้าช่วยเหลือเด็กต่อไป တုၤမ့ၢ်လၢပှၤလဲၤနုာ်လီၤဃိဘၣ်လၢအဒၢးပူၤဘျီန့ၣ်ဒီး ထံၣ်ကဒီးဝဲဒၣ်ပှၤဖိသၣ်အိၣ်ဒံးယဲၢ်ဂၤညါလၢဒၢးတဖျၢၣ်ပူၤန့ၣ် တဲဝဲဒၣ် အဃိသတးဒီးန့ၣ်ဒီး ဘၣ်ဆဲးကျိးဝဲဒၣ်ဒီးပှၤဘၣ်မူဘၣ်ဒါ လၢတၢ်အံးထွဲကွၢ်ထွဲပှၤဖိဒံဖိသၣ်သ့ၣ်တဖၣ် ဝံၤဘျီန့ၣ်ဒီး ပှၤခွဲးယာ်ဂ့ၢ်ဝီသ့ၣ်တဖၣ် ဒ်သိးဒီးကဟဲထံၣ် ဒ်သိးဒီးကဟဲသ့ၣ်ညါထွဲ တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ် ဝံၤဘျီန့ၣ်ဒီး ကဆဲးကျိးမၤစၢၤကဒီးဝဲဒၣ်ပှၤဖိသၣ်သ့ၣ်တဖၣ်အံၤ ဆူမဲာ်ညါတပတီၢ်န့ၣ်လီၤ. ဒီးပှၤဖိသၣ် 5 နံၣ် 6 နံၣ်ဒုးတၢ် ပနီၣ်ဘၣ်မးလၢပဖိခွါ ပှၤတဂၤဧၢ မ့ၢ်တၢ်ဂ့ၤဘၣ် ပဝဲဒၣ်ပဖိဒုး ဒုးအီၣ်မ့ၤကၤကၤလီၤ. ပတမၤဆူးမၤဆါအီၤနာ်က့ၤ ဖဲလဲၣ်က့ၤနာ်က့ၤ ပတဒုးကိးမံၤဘၣ်. အဃိသတးဒီးတၢ်တခါန့ၣ် ပှၤကနၣ်ဘၣ်ဒိသူၣ်ဘၣ်ဒိသးဒိၣ်မး. အဃိသတးဒီးန့ၣ်ဒီး အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤကဲထီၣ်သးလၢဝ့ၢ်ဘီကီးပူၤနီၢ်ဆိ ဒီးပဆၢမုၢ်လၢ်လၢပှၤဖိဒံဖိသၣ်သ့ၣ်တဖၣ်ဒီး ကက့ၤအိၣ်ဘၣ်က့ၤလၢအမိၢ်ပၢ်အိၣ် အဃိန့ၣ်ဒီး သုကဲမိၢ်ပၢ်သ့ၣ်တဖၣ်ဒီး မၤစၢၤအီၤကကန့ၣ်တဂ့ၤ. ပှၤမ့ၢ်လဲၤလွဲန့ၢ်ကွဲန့ၢ်သုဖိဒီး မ့ၢ်ဘၣ်ဃီ မ့ၢ်အအီၣ်ဟုၣ်ပှၤဖိသၣ်ပှၤတဲတဘၣ်ဘၣ် ဟဲကၠီၤန့ၢ်ဆူၣ်ဝဲဒၣ်ကကန့ၣ်န့ၣ် ဘၣ်ဘျီဒၣ်ပှၤဖိသၣ်ဟးထီၣ်အလီၢ်န့ၣ်ဒၣ် တၢ်သမံသမိးစှၤကယဲၢ် မ့ၢ်တဲလိာ်ပှၤဖိသၣ်မး အဃိန့ၣ်ဒီး မၤတဘၣ်ဘၣ်. ဒီးပမ့ၢ်ဒိသူၣ်ဒိသး ပမ့ၢ်ဆိကမိၣ်ပှၤသ့ၣ်တဖၣ်န့ၣ် လၢကဲပဖိဒိၣ်ကၢ်လံ ပနီၢ်ကစၢ်ဒၣ်ဝဲပဘူးပတံၢ်ပဖိပလံၤဒီး ယဆိကမိၣ်သးလၢ ပတဆၢမုၢ်လၢ်လၢပှၤသ့ၣ်တဖၣ်န့ၣ် ကဘၣ်ထံၣ်ဘၣ်တၢ်ကကါအံၤဘၣ်. ပှၤဖိသၣ်နီၢ်ဆံးကိာ်ဖိလီၤ နမၢမၤတၢ်မုၢ်ဃ့လီၤ 3 နၣ်ရံၣ် တုၤလၢတကွၢ်မုၢ် 3 နၣ်ရံၣ် မ့ၢ်ပံတကၠီၣ်ပှၤကွၢ်လၢတၢ်အံၤ မၤဒၢၣ်မၤလီၤပၠး တဒုးအီၣ်ပၠးဝဲဒၣ်မ့ၤထံဘၣ် အပှၤ တၢ်တခါန့ၣ် ယကနၣ်အံၤတူၢ်တန့ၢ်နီတစဲးဘၣ်. အဝဲန့ၣ်ဒီးဂ့ၤလံ လၢပှၤဘၣ်မူဘၣ်ဒါသ့ၣ်တဖၣ်ဒီး မၤစၢၤထူၣ်ဖျဲးထီၣ်ဝဲဒၣ်န့ၣ်ခဲလၢာ်န့ၣ်လီၤ. မိၢ်ပၢ်သ့ၣ်တဖၣ်ဒီး ကွၢ်ထွဲသုဖိသုလံၤယ့ၢ် မ့ၢ်ဟဲဘၣ်ဖုးလၢအီၣ်ဟုၣ်အီၣ်ဘျၣ်ပှၤဖိဒံဖိသၣ်မး ဒီးမ့မ့ၢ်ကဲလၢလဲၤစံယိပှၤ ဖိဒံဖိသၣ်လၢအမိၢ်ပၢ်အိၣ်ဒီး ပလီၢ်သူၣ်ပလီၢ်သးယ့ၢ် သုတဘၣ်ပျၢ်ကြီသုဖိသုလံၤတဂ့ၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.